ဒီပုၢ်ဝဲၢ်အဝဲဒၣ် တနံၤညါအံၤတၢ်ဒုးတၢ်ယၤ တနံၤညါအံၤန့ၣ် တၢ်ဒုးတၢ်ယၤန့ၣ် ဒ်အညီနုၢ်အသိးနီၤ, တၢ်ဒုးတၢ်ယၤအက့ၢ်အဂီၤဟီဒ်န့ၣ် တလိၣ်ပတဲအါအါလၢၤဘၣ် ဒ်သိးပသ့ၣ်ညါန့ၣ်လီၤ. အဝဲသ့ၣ်ဒုးလီၤအသးလၢ Donbas လၢ Ukraine မုၢ်ထီၣ်တကပၤန့ၣ် ဆူၣ်ဒိၣ်မးထီဘိန့ၣ်လီၤနီၤ. ဒီးပကတဲဘၣ်န့ၣ်လိာ်သးဘၣ်ဃးဒီးတၢ်စုကဝဲၤလၢ အမဲရကၤဆှၢဃီၤန့ၢ်ဝဲဒၣ် Ukraine တနံၤညါအံၤ တၢ်ကစီၣ်ပာ်ဖျါဝဲဒၣ် အမဲရကၤဆှၢန့ၢ်ကဒီးဝဲဒၣ် Ukraine အ drone နီၤ, တမ့ၢ်ကဘီယူၤလၢပှၤနီၣ်ဝဲတရၢန့ၣ်ဘၣ်. Drone န့ၣ် ပသ့ၣ်ညါလီၤနီၤ, drone န့ၣ်တခါအံၤန့ၣ် အကိးဝဲဒၣ်အမံၤလၢ Ghost drone နီၤ, တၢ်မုၢ်ဃၢ်အ drone န့ၣ်လီၤနီၤ တဲဝဲဒၣ်. ဒီး drone တခါအံၤန့ၣ် တနံၤညါအံၤန့ၣ် အမဲရကၤန့ၣ် ဆှၢန့ၢ်ဝဲဒၣ် Ukraine န့ၣ် ယတၢ်ဂီၤမူလၢတလၢလၢယတဲတဲ ကပျးန့ၢ်သုလၢကဲး, သုထံၣ်ဝဲဒၣ်ဖဲအံၤနီၤ, drone တခါအံၤန့ၣ် တၢ်တ့ထီၣ်ဝဲဒၣ် အမဲရကၤတ့ထီၣ်ဝဲဒၣ်လီၤလီၤဆီဆီလၢ Ukraine အဂီၢ်လီၤ. ဘၣ်မနုၤဃိလဲၣ် လၢ Ukraine အကီၢ်မုၢ်ထီၣ် Donbas တၢ်ဒုးခဲခဲအံၤလီၤလီၤဆဲးဆဲးန့ၣ်နီၤ, တၢ်လီၢ်သ့ၣ်တဖၣ်န့ၣ် မ့ၢ်တၢ်လီၢ်လၢအပၢၤဒီး အမဲရကၤန့ၣ် ထံၣ်ဝဲဒၣ်လၢကြၢးဒီး drone တခါအံၤအဃိန့ၣ်နီၤ, မ့ၢ်ဝဲဒၣ်တၢ်ဆိကတၢၢ်လၢအမဲရကၤတ့ထီၣ်ဝဲဒၣ် Ghost drone တခါအံၤနီၤ, လီၤဆှၢဃီၤန့ၢ်ဝဲဒၣ် Ukraine လၢကဒုးဝဲဒၣ်ဒီး Donbas တၢ်ဒုးမုၢ်ထီၣ်ခဲခဲအံၤ အဂီၢ်န့ၣ်လီၤနီၤ ဒီပုၢ်ဝဲၢ်နီၤ. အဃိသတးန့ၣ် အဝဲဒၣ်အမဲရကၤန့ၣ် မၤလၢာ်ဂီၤအစ့နီၤ, အကတၢၢ်တဝီဒ်သိးယတဲန့ၣ်, အကတၢၢ်တဝီဒ်သိးယတဲန့ၣ် အဝဲဒၣ် 800 ကကွဲၢ်နီၤ, 800 ကကွဲၢ်လၢ US dollar န့ၣ်လီၤနီၤ. စ့သ့ၣ်တဖၣ်န့ၣ်ဒီး မ့ၢ်စ့လၢတၢ်ထၢန့ၢ်ဝဲဒၣ်လၢထံဖိကီၢ်ဖိတၢ်ခိတၢ်သွဲနီၤ. ဖဲန့ၣ်တကတီၢ်ဃီ Joe Biden န့ၣ် တဲဝဲဒၣ်လၢ သးဆိကမိၣ်ဒီး သးဆိကမိၣ်တမ့ၢ်ဘၣ်နီၤ, သးနာ်ဝဲဒၣ်လၢ သးထံဖိကီၢ်ဖိသ့ၣ်တဖၣ်န့ၣ် ကသးမံထွဲနီၤ, က proud မ့ၢ်နီၤ, ကပာ်ကဖၢအသးလၢအဝဲသ့ၣ်တဖၣ်န့ၣ် မၤစၢၤဘၣ်ဝဲဒၣ် Ukraine အတၢ်ဘၣ်ကွၢ်ဆၢၣ်မဲာ်ဝဲဒၣ်ခဲခဲအံၤတဘျီညါအံၤ, ဒီးကျိၣ်စ့သ့ၣ်တဖၣ်န့ၣ်လၢသးမၤ သးဟ့ၣ်လီၤမၤစၢၤဝဲဒၣ်လၢ Ukraine တၢ်ဒုးတၢ်ယၤကျိချံပှၤသးအမနုၤအမတၤတရၢန့ၣ် ခဲခဲအံၤန့ၣ်နီၤ သးနာ်ဝဲဒၣ်လၢ အဝဲဒၣ်သးထံဖိကီၢ်ဖိန့ၣ် ကသးခုကသးမံလီၤနီၤ. ယဲယအိၣ်ဘၣ်လၢအမဲရကၤဘၣ် ယတသ့ၣ်ညါဘၣ်အဃိန့ၣ် ယဆိကမိၣ်သးလၢပဒီပုၢ်ဝဲၢ်လီၤလီၤဆဲးလၢပှၤကညီဖိတရၢန့ၣ် အိၣ်လၢအမဲရကၤတဒု မ့ၢ်သုဆိကမိၣ်ကကလဲၣ်နီၤ. အခီပညီတၢ်ထၢဝဲဒၣ်တၢ်ခိတၢ်သွဲသ့ၣ်တဖၣ်န့ၣ်ဒီး စ့န့ၣ်နီၤ တၢ်မၤစၢၤဝဲဒၣ် Ukraine တၢ်ဒုးတၢ်ယၤခဲခဲအံၤနီၤ တၢ်စုတၢ်ကဝဲၤအကပၤကပၤနီၤ. အကတၢၢ်တဝီန့ၣ် အဝဲ US dollar အကကွဲၢ် 800 နာ်က့န့ၣ် တပာ်ဖှိၣ်ခဲလၢာ်ခဲဆ့ စးထီၣ်လၢတၢ်ဒုးစးထီၣ်လံၤလံၤဒီးတုၤဃီၤလၢခဲခဲန့ၣ် အိၣ်ဝဲဒၣ် 58 သီလံနီၤ. တၢတဘျီခံတဘျီပာ်ဖှိၣ်ခဲလၢာ်န့ၣ် အိၣ်ဝဲဒၣ် 58 သီလံအဃိန့ၣ် USA န့ၣ် အစ့လၢာ်ဝဲဒၣ် 2600 US dollar အကကွဲၢ်န့ၣ်လီၤ. တမ့ၢ်ခံမၢဃုပီၢ်ဘၣ်နီၤ, တမ့ၢ်အဝဲဒၣ် တမ့ၢ်ခံမၢဃုပီၢ်ဘၣ်, ကဲခံမၢဃုပီၢ် အကကွဲၢ်, အကကွဲၢ်ခံမၢဃုပီၢ် US dollar န့ၣ်လီၤ. အဃိန့ၣ် အိၣ်ဒီဒူၣ်ဒီထၢလံ, ဒီးမၤစၢၤဝဲဒၣ်ထီဘိလီၤနီၤ. မ့မ့ၢ်လၢ drone လၢပတဲဝဲဒၣ် ghost drone တခါန့ၣ် အဝဲဒၣ်တ့ဝဲဒၣ်လီၤလီၤဆီဆီလၢ Ukraine တၢ်ဒုးအဂီၢ်ခဲခဲအံၤဒီး ဆှၢဃီၤဝဲဒၣ်နီၤ. Drone တခါန့ၣ် နခးတထံၣ်တဆူလီၤ ခးဘျၢဂ့ၤမး တဲဝဲဒၣ်နီၤ. ယက post ဝဲဒၣ်တၢ်မူတစဲးဖိ drone တခါန့ၣ် နခးဝဲဒၣ်တထံၣ်တဆူလီၤနီၤ. နခးန့ၣ် အဝဲစုဘျၢဂ့ၤမးဒီး နခးန့ၣ် ပှၤဘၣ် control အီၤလၢပှၤကညီလီၤနီၤ. တမ့ၢ်လၢ အဝဲဒၣ် နဘၣ်ယူၤဃုာ်ဒီးနီၢ်ကစၢ်တမ့ၢ်ဘၣ်နီၤ. ခီပညီ အဝဲခးမ့ၢ်လီၤတဲာ်ဘၣ်ဝဲဒၣ် ဒ်သိးအပျးဝဲမ့ၢ်က animation ခါန့ၣ်မ့ၢ်နီၤ, မ့ၢ်လီၤတဲာ်ဘၣ်ဝဲဒၣ်ကါမ့ၢ်ဂ့ၤ မ့ၢ်လီၤတဲာ်ဘၣ်ဝဲဒၣ် target တခါခါန့ၣ် အဝဲကပိၢ်ဖးကဟးဂီၤဝံၤဒၣ်တဘျီဃီတဘျီဃီန့ၣ်လီၤ. ဒီးဖဲန့ၣ်ဒီးတၢ်စုတၢ်ကဝဲၤလၢအဂၤစ့ၢ်ကီး ဖဲ USA မၤစၢၤဝဲဒၣ်န့ၣ် သုကထံၣ်ဝဲဒၣ် ghost drone န့ၣ် 121 ခိၣ်နီၤ, ကိးဝဲဒၣ် ghost drone တခါအံၤနီၤ, ပျးဝဲဒၣ်တၢ်ဂီၤမူပူၤ ဒ်သိးပကွၢ်ပထံၣ်ဝဲဒၣ်ခဲခဲအံၤ. ဘျီကျိဖးဒိၣ်တခါအံၤနီၤ, ကျိဖးဒိၣ်တခါန့ၣ် 72 ခိၣ်နီၤ, ကျိတခါအံၤ USA နီၣ်တယၢ်နီၤ, USA မၤစၢၤဝဲ. ဘျီဒုဒီး အဝဲကျိဖးဒိၣ်အချံနီၤ, ကျိဖးဒိၣ်အချံစ့ၢ်ကီးနီၤ, တခါအံၤမၤစၢၤဝဲဒၣ် ဒီဒူၣ်စ့ၢ်ကီး ဒီးအဝဲဒၣ်အံၤကါတခါအံၤမ့ၢ် ကါတခါအံၤ ပကိးယဲလဲၣ်သုးကါလီၤနီၤ, ပကတဲလၢသုးကါနီၤ အခိၣ် 70 နီၤ, ဒီးတၢ်လၢဂၤဂၤကဲလဲၣ်ကဲပြဲးန့ၣ် အိၣ်ဒံးစ့ၢ်ကီးနီၤ, မၤစၢၤဝဲဒၣ်အံၤကျိချံနီၤ, AK AR အချံသ့ၣ်မနုၤသ့ၣ်နီၤ, မၤစၢၤဝဲဒၣ် ပျးဝဲဒၣ်လၢ animation ဒ်သိးတၢ်အဝဲဒၣ်ဒုးနဲၣ်ဝဲဒၣ်တခါအံၤအသိးနီၤ, ဒ်သိးပထံၣ်ဝဲဒၣ်အံၤန့ၣ်လီၤနီၤ. အဃိန့ၣ် အဝဲဒၣ်တကးဘၣ်နီၤ, တမ့ၢ်ထဲအမဲရကၤမၤစၢၤဘၣ်, ကီၢ်ဂၤစ့ၢ်ကီးမၤစၢၤနီၤ, Germany အမနုၤအမတၤဒ်သိး ညီနုၢ်သိးနီၤ တၢ်ဆှၢဃီၤဝဲဒၣ်တၢ်မၤစၢၤကိးမုၢ်နံၤ ကိးမုၢ်နံၤန့ၣ်လီၤနီၤ. အဝဲအံၤတၢ်ဂ့ၢ်ဘၣ်ဃးဒီး တၢ်မၤစၢၤဝဲဒၣ် Ukraine တၢ်စုတၢ်ကဝဲၤတုၤဃီၤဒီး အသီနီၤ, အသီတမံၤလၢအမဲရကၤထုးထီၣ်ဝဲဒၣ် drone အသီတခါန့ၣ်လီၤနီၤ. အဃိန့ၣ် မ့ၢ်တဲဒီး မ့ၢ်ကီးတၢ်ကစီၣ်လၢအမုာ်တခါလၢတၢ်မၤစၢၤအအိၣ်, ဒီး Zelenskyy န့ၣ် ပကသ့ၣ်ညါဘၣ်လၢ အဝဲဃ့တၢ်န့ၣ်လီၤနီၤ, ကိးမုၢ်နံၤန့ၣ် နကထံၣ်လၢအဃ့တၢ်လီၤနီၤ. ပှၤဆှၢဃီၤန့ၢ်အီၤလံန့ၣ် အဝဲဃ့ဃ့ဃ့ဒီးအကဘၣ်ဃ့ဝဲနီၤ. လီၤဂာ်ဒ်သိးလၢ Ukraine န့ၣ် ခဲကဲန့ၣ် တၢ်တအိၣ်ဒီးနီတမံၤလၢၤဘၣ်နီၤ. အဝဲဒၣ်ကျိချံန့ၣ် နဆိကမိၣ်ပှၤဆှၢဃီၤနာ်က့ ပှ့ၤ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 နာ်က့န့ၣ် အကယၢၤ အတယၢၤဘၣ်နီၤ. နမ့ၢ်ကွၢ်ဃဲးဃဲးန့ၣ် အတဘၣ်ဃးဝဲဒၣ်ဒီး Russia အတၢ်အိၣ်ပာ် Russia တၢ်အိၣ်တၢ်ယၢၤ အိၣ်ပာ်ဝဲဒၣ်တၢ်စုကဝဲၤသ့ၣ်တဖၣ်န့ၣ်ဘၣ်နီၤ တဘၣ်ဃးနီတစဲးဘၣ်. ဘၣ်ဆၣ်သနာ်က့ဒီး ဂုာ်ကျဲးစၢးဒုးဝဲဒၣ်အဂ့ၤကတၢၢ်လီၤနီၤ Ukraine န့ၣ် ဒီးလီၤဆီဒၣ်တၢ် Mariupol ဒ်သိးပတဲညီနုၢ်တဖျၢၣ်န့ၣ်နီၤ မ့မ့ၢ်လၢနမ့ၢ်ကနၣ်လၢ Ukraine အတၢ်ကစီၣ်န့ၣ် တဲဝဲဒၣ်လၢ Russia ထီၣ်တန့ၢ်ဘၣ်. နမ့ၢ်ကနၣ်လၢ Russia အတၢ်ကစီၣ်တဲအီၤဒီး တဲကဒီးဝဲထီၣ်န့ၢ်လံနီၤ. အဃိန့ၣ်န့ၣ် မ့ၢ်အဘၣ်ဖဲလဲၣ်ခါ ဘၣ်ကမၣ်ဖဲလဲၣ်ခါဒီး ဝဲန့ၣ် ပတယာ်တဘၣ်က့ဘၣ် နာ်က့တၢ်ကစီၣ်ဟီတဒၣ် အိၣ်ဝဲဒၣ်အသန့တဘျုးခါနီၤ. အဃိန့ၣ် Russia ဒီးကတဲဝဲလၢ Russia ဂ့ၤ Ukraine ဒီးကတဲ Ukraine ဂ့ၤ ဘၣ်မနုၤအဃိလဲၣ်နီၤ အမဲရကၤဟီဒုးတဲဝဲဒၣ်လၢခီပညီ Mariupol နီၤ ခီပညီထီၣ်တန့ၢ်ဒံးဘၣ် ထီၣ်တန့ၢ်ဒံးဘၣ် အဝဲ Russia ဂုာ်ဝဲတန့ၢ်ဒံးဘၣ်. ဘၣ်မနုၤဃိလၢဘၣ်တဲလၢဂုာ်တန့ၢ်ဘၣ်လဲၣ်န့ၣ် အဝဲ Ukraine ကီၢ်ခိၣ်နာ်က့တဲဝဲဒၣ် ဘၣ်မနုၤဃိလဲၣ် တၢ်လီၢ်ဖဲန့ၣ် သးသုးအိၣ်ဒံး ဒ်သိးပတဲတဲဝဲဒၣ်မဟါက Azovstal နီၤ လၢအဝဲဒၣ် ပှၤတ့ထီၣ်ဝဲဒၣ်ထး โรงงาน factory ဖးဒိၣ်တဖျၢၣ်အဖီလာ် သုးကတးထီဝဲဒၣ်အဂၤခံကထိ ဃုာ်ဒီးပှၤထံဖိကီၢ်ဖိဒီးသုးတမှံၤသ့ၣ်တဖၣ်န့ၣ် ပှၤသ့ၣ်တဖၣ်န့ၣ် တပာ်လီၤစုကဝဲၤဒံးဘၣ်အဃိန့ၣ် ပတဲလၢ Russia န့ၣ် အဝဲဒၣ်ဂုာ်န့ၢ်ဝဲဒၣ် Mariupol သ့လံန့ၣ် ပတဲတသ့ဒံးဘၣ်န့ၣ်လီၤ. ဘၣ်မနုၤအဃိလဲၣ် ပှၤသုးတရၢန့ၣ်ဟီဒ်န့ၣ် အအိၣ်နာ်က့လၢဟီၣ်ခိၣ်ပူၤ အိၣ်နာ်က့လၢတၢ်သူၣ်ထီၣ်ဖီလာ်နာ်က့န့ၣ် အဝဲသ့ၣ်န့ၣ် တပာ်လီၤဝဲဒၣ်အစုအကဝဲၤဘၣ်အဃိသတးန့ၣ် ပတတဲဝဲဒၣ်လၢ Russia န့ၣ် ထီၣ်န့ၢ်ဝဲဒၣ် Mariupol ဘၣ်န့ၣ်လီၤ. ဘၣ်ဆၣ်သနာ်က့န့ၣ် Russia န့ၣ် အိၣ်ဒီးအတၢ်ဆၢတဲာ်လီၤသး အတၢ်ဖျဲလီၤတံၢ်လီၤဆဲးလၢကသ့ဝဲဒၣ် မုၢ်ထီၣ်နီၤ ပတဲ Donbas Ukraine မုၢ်ထီၣ်ဒီး အဝဲဒၣ်ကလံၤထံးမ့ၢ်ဝံၤန့ၣ် ကလံၤထံးဃီန့ၣ် တချုးဝဲဒၣ်လၢခွံသီဘၣ်ဘၣ်န့ၣ် အိၣ်ဒီးတၢ်ရဲၣ်တၢ်ကျဲၤလီၤတံၢ်လီၤဆဲး ဒ်သိးပတဲန့ၣ်လီၤ. တၢ်ဂီၤမူတခါဒီးလဲၤလၢအဂၤတခါ ဘၣ်ဃးလၢပကကွၢ်ဒီးပကတဲအဂ့ၢ်ကအု ဒ်န့ၣ်အသိးလီၤဒီပုၢ်ဝဲၢ် အဃိသတးန့ၣ်နီၤ အဝဲ တၢ်ကစီၣ်ပာ်ဖျါဝဲဒၣ်ဒ်န့ၣ်လီၤ. ဘၣ်ဃးဒီး Mariupol တခါန့ၣ် မ့ၢ်တဲလၢထီၣ်န့ၢ်လံဒီး အိၣ်လီၤပှၤဂၢၢ်တံၢ်ဃာ်အီၤ ဘၣ်ဆၣ်သနာ်က့သုးသ့ၣ်အိၣ်တၢ်ကိးပူၤတရၢန့ၣ်ဟီဒ်န့ၣ် တပာ်လီၤဝဲဒၣ်စုကဝဲၤဒံးဘၣ်အဃိန့ၣ် Ukraine ကီၢ်ခိၣ်တဲဝဲဒၣ်လၢတထီၣ်ဝဲတန့ၢ်ဒံးဘၣ်န့ၣ်လီၤနီၤ. ပှၤအါဂၤမိၣ်သးလဲၤမၤစၢၤနာ်က့ လဲၤမၤစၢၤတညီဘၣ်နီၤ လဲၤမၤစၢၤအီၤတသ့ဘၣ်. ဘၣ်မနုၤအဃိလဲၣ် တၢ်ခဲခဲန့ၣ်အီၤ တဘၣ်တၢ်ဝးတရံးအီၤလၢ Russia သုးဝီဝးလၢ Mariupol Azovstal အဝဲဒၣ် โรงงาน factory တဖျၢၣ်န့ၣ်လီၤ. အဃိသတးန့ၣ် မ့ၢ်တၢ်လၢအကီလီၤနီၤ နာ်က့န့ၣ် Zelenskyy တဲဝဲဒၣ် ပကဂုာ်ကျဲးစၢးနီၤ ပကဂုာ်ကျဲးစၢးဃုဝဲဒၣ်ကျဲနီၤ ပကဂုာ်ကျဲးစၢးဃုဝဲဒၣ်ကျဲအဂ့ၤကတၢၢ်ဒ်သိးလၢ အဝဲဒၣ် ပကလဲၤထုးထီၣ်ဘၣ်က့ၤဝဲဒၣ်ပှၤသ့ၣ်တဖၣ်လၢအိၣ်ကတးထီသ့ၣ်တဖၣ်န့ၣ်မ့ၢ်နီၤ ကဂုာ်ကျဲးစၢးကျဲအဘိဘိနီၤ ကျဲအဘိဘိလၢကျဲအဂ့ၤကတၢၢ်တဘိဘိန့ၣ်လီၤ. ပမ့ၢ်တဲလိၤလိၤဟီဒီး တမ့ၢ်တၢ်လၢအညီဘၣ်ဒ်သိးပတဲလီၤ နာ်က့န့ၣ် ပအိၣ်ခိးကွၢ်နီၤ မ့ၢ်မၤစၢၤမ့ၢ်န့ၢ်ဒီးဂ့ၤနီၤ တချုးလၢနကလဲၤမၤစၢၤဝဲဒၣ်ပှၤအိၣ်ကတးထီတရၢန့ၣ် နကဘၣ်လဲၤခီဖျိဝဲဒၣ်တၢ်တဘျုးကထြၢညါဒီး နဘၣ်လဲၤတိၢ်ဒီး Russia သုးဒ်ဆိကမိၣ်ဒီး တညီဘၣ် တကတီၢ်ဃီနီၤ မ့ၢ်တဲန့ၣ်နီၤ အဝဲဒၣ်တၢ်စုတၢ်ကဝဲၤလၢပှၤဆှၢဃီၤဝဲဒၣ် Ukraine အအိၣ်န့ၣ်မ့ၢ်နီၤ ဖဲန့ၣ်တၢ်သံကွၢ်သံဒိးသ့ၣ်မနုၤသ့ၣ်အိၣ်ထီၣ်ဝဲဒၣ်လၢ မ့ၢ်မ့ၢ်နီၤ အမဲရကၤမ့ၢ်ကီၢ်လၢအဂၤမ့ၢ်ဆှၢဝဲဒၣ်စုတၢ်ကဝဲၤန့ၣ် ဒ်လဲၣ်ဒ်လဲၣ်န့ၣ် အကဘၣ်ဟဲခီဖျိဝဲဒၣ်ကီၢ်ပူၤလဲၣ်လီၤနီၤ ကီၢ်ဆၢလၢခဲခဲအအိၣ်ဝဲဒၣ်ဒီး Ukraine ဒီးလၢအဝဲ Europe မ့ၢ်ဂ့ၤ ကီၢ်မုၢ်နုာ်မ့ၢ်ဟဲခီဖျိကျဲန့ၣ် ပူၤလဲၤကီၢ်ဆၢနီၤ ကဘၣ်ဟဲခီဖျိဝဲဒၣ်ဖဲန့ၣ် မ့ၢ်တၢ်စုတၢ်ကဝဲၤန့ၣ် မ့ၢ်လဲၤတုၤလၢမတၤဂၤစုပူၤလဲၣ် မ့ၢ်လဲၤတုၤတၢ်လီၢ်ဖဲလဲၣ် မ့ၢ်အသူဝဲကသ့ဧါ အသူဝဲကဘၣ်အၢ တၢ်သံကွၢ်သ့ၣ်တဖၣ်န့ၣ် အိၣ်ထီၣ်ဒီဒူၣ်နီၤ ဘၣ်မနုၤအဃိလဲၣ်န့ၣ် အဝဲဒၣ် ဒ်သိးပတဲလီၤနီၤ ကမ့ၢ်အမဲရကၤန့ၣ် တမ့ၢ်လၢခီပညီ ယထုးထီၣ်ဝဲဒၣ် budget ဝံၤလံ ယဆှၢဝဲဒၣ်တၢ်စုတၢ်ကဝဲၤပှဲၤန့ၣ်လီၤ မ့ၢ်ဝံၤဒီးနအိၣ်လီၤမၢ်ပံာ် နအိၣ်ဃိဒိဃဲးတမ့ၢ်ဘၣ်နီၤ အဝဲသ့ၣ်ကဘၣ်မၤလီၤတံၢ်စ့ၢ်ကီးဝဲဒၣ် လဲၤလံနီၤ လဲၤတုၤလၢတၢ်လီၢ်ဖဲလဲၣ် မတၤတဂၤ take care လဲၣ် မတၤတဂၤ ဟ့ၣ်တၢ်သိၣ်လိလဲၣ် မတၤကဘၣ်အိၣ်စ့ၢ်ကီးမ့ၢ် တၢ်သ့ၣ်တဖၣ်န့ၣ် ပှၤကဟဲလၢပတီၢ်ပတီၢ် ဘၣ်ဆၣ်သနာ်က့န့ၣ် အမဲရကၤအီၤဒ်န့ၣ် တဲဝဲဒၣ်လၢ ကလဲၤတုၤတၢ်လီၢ်ဖဲလဲၣ် အခါဖဲလဲၣ် မတၤတဂၤ take care လဲၣ် မတၤတဂၤကွၢ်ထွဲလဲၣ်နီၤ မတၤတဂၤဟံးမူဒါလဲၣ်န့ၣ် အဝဲဒၣ်အိၣ်လၢတၢ်ဘံၣ်တၢ်ဘၢန့ၣ် ပတဲအီၤတသ့ဘၣ်န့ၣ်လီၤ. ဘၣ်မနုၤအဃိလဲၣ် တၢ်ကစီၣ်ပူၤအဖျါလီၤမ့ၢ် ဆှၢလံ ဆှၢဃီၤတၢ်စုကဝဲၤ ဆှၢဃီၤကျိဖးဒိၣ် ကျိဖးဒိၣ်တဖျၢၣ်ဖျၢၣ်တမ့ၢ်အဖိသၣ်နီၤ ဖျၢၣ်ဖျၢၣ်ဖးဒိၣ်ကံဒီးနီၤ အဃိမ့ၢ်အလဲၤခူသူၣ်ဝဲလဲၤဝဲကဘၢ အကမ့ၢ်လဲၤကဖျါလီၤ ဖဲန့ၣ်တကတီၢ်ဃီနီၤ Russia နီၤ ဖါတံၢ် Putin န့ၣ် တဲဝဲဒၣ် တၢ်ကွၢ်ဃဲးဃဲးလီၤမ့ၢ်နီၤ အဝဲဒၣ် ပှၤကီၢ်မုၢ်နုာ် ပှၤကီၢ် Europe တရၢန့ၣ်မ့ၢ်နီၤ အဝဲသ့ၣ်မၤစၢၤဝဲဒၣ် Ukraine တၢ်စုတၢ်ကဝဲၤသ့ၣ်တဖၣ်န့ၣ် သးသ့ၣ်ညါ ဒီးအဝဲဒၣ်သးဝဲနာ်က့န့ၣ် အဝဲဒၣ်မ့ၢ်ကလဲၣ် ဘၣ်လီၤ သးအိၣ်ဒီးတၢ်ခွဲးတၢ်ယာ် သးအိၣ်ဒီးတၢ်သိၣ်တၢ်သီအပၢလၢသးမ့ၢ်ဘၣ်ခးဟးဂီၤဝဲဒၣ်တၢ်စုတၢ်ကဝဲၤသ့ၣ်တဖၣ်မ့ၢ်မၤဟးဂီၤသ့ၣ်တဖၣ်န့ၣ် သးမၤပၢန့ၣ်လီၤ. တဲဝဲဒၣ်ဒ်န့ၣ်နီၤ အသ့ၣ်ညါဝဲနီၤ ပှၤဆှၢတၢ်စုတၢ်ကဝဲၤန့ၣ် ဘၣ်ဆၣ်သနာ်က့န့ၣ် မ့ၢ်ကွၢ်တကပၤန့ၣ် Ukraine န့ၣ် တၢ်တအိၣ်နီတမံၤလၢၤဘၣ် ခဲကဲန့ၣ် အိၣ်လီၤအဘၣ်ဃ့တၢ်လီၤနီၤ ဒီးဃ့န့ၣ် ပှၤဆှၢဒီးပှၤဆှၢဒီဒူၣ်လံနာ်က့န့ၣ် မ့ၢ်ထိၣ်သတြီၤဒီး Russia န့ၣ် တဘၣ်ဃးနီတစဲးဘၣ်နီၤ အဃိသတးန့ၣ် မ့ၢ်အဝဲဒၣ်မုၢ်တနံၤ Russia ကနၢၤ အမဲရကၤ Ukraine ကနၢၤ ပတသ့ၣ်ညါဒံးဘၣ်နီၤ ပအိၣ်ခိးကနၣ်ဒ်န့ၣ်လီၤ. ပကလဲၤလၢတၢ်ကစီၣ်အဂၤတခါလၢ ဘၣ်ထွဲဘၣ်ဃးဒီး Boris Johnson နီၤ တနံၤညါအံၤ Boris Johnson ယကသုးဘၣ်က့ၤတၢ်ဂီၤမူတစဲး နကထံၣ်ဝဲဒၣ်တၢ်တဂၤအံၤနီၤ Boris Johnson တဂၤအံၤန့ၣ် အဝဲဒၣ်ဒီး India ကီၢ်ခိၣ်နီၤ England ကီၢ်ခိၣ်ဒီး India ကီၢ်ခိၣ်န့ၣ် အဝဲသ့ၣ်တနံၤညါအံၤန့ၣ် လဲၤထံၣ်လီၤအသး လဲၤထံၣ်လီၤအသးလၢ India နီၤ ဖဲန့ၣ်တူၢ်လိာ်ခီၣ်ဆၢ ပှၤတူၢ်လိာ်ခီၣ်ဆၢဂ့ၤမးနီၤ ဘၣ် ဘၣ်မနုၤဃိလၢအဝဲဒၣ်ဘၣ်လဲၤထံၣ်လိာ်သးဒီး India လဲၣ်နီၤ, ဒ်သိးပတဲတ့ၢ်လၢအပူၤကွံာ်လီၤ တၢ်လၢ India န့ၣ် ခဲခဲန့ၣ် အဝဲကဒံကညးမ့ၢ်နီၤ, အဝဲကဒံကညးလီၤ အဝဲမၤဝဲဒၣ် တနံၣ်ဒီးတနံၣ်န့ၣ် ပှၤလၢ ခဲခဲန့ၣ် ပှၤလၢအ sanction ပှၤလၢအဃၣ်ဒူၣ်ချၢသးလၢ Russia န့ၣ် အဝဲတမၤဝဲဘၣ်အဃိသတးန့ၣ်နီၤ စဲးပှ့ၤဒံးနီၤ အါပ့ဒံး မၤဒံးတၢ် business ဒီး Russia ဒံးနီၤ, တနံၣ်တနံၣ်န့ၣ်နီၤ အဝဲဒၣ် India န့ၣ် ပှ့ၤစၢၤဝဲဒၣ်တၢ်စုတၢ်ကဝဲၤ ပၢၢ်တုၤလၢကဘီတၢၢ်ကဘီယူၤန့ၣ်နီၤ, လၢ Russia အအိၣ် Russia တၢ်ဖိတၢ်လံၤသ့ၣ်တဖၣ်န့ၣ် တနံၣ်နံၣ်န့ၣ် အါန့ၢ်ဝဲဒၣ်50%န့ၣ်လီၤ. ဖဲဖဲန့ၣ်နီၤ အဝဲဒၣ်ကီၢ်ခိၣ်တဂၤအံၤနီၤ အဝဲလဲၤမၤဝဲဒၣ်တၢ်မုာ်တၢ်ခုၣ်ဒီးအဝဲဒၣ် India ကီၢ်ခိၣ်တနံၤညါအံၤနီၤ နကွၢ်ဘိၣ်ထီၣ်န့ၢ်အခိၣ်န့ၣ် နကွၢ် ကီးလီၤဝဲဘိၣ်ထီၣ်ခိၣ်ယဲ နကွၢ်လီၤအဲၣ်တမျိုးယဲ ဘၣ်မနုၤအဃိလဲၣ်နီၤ အဝဲကလဲၤကျဲၤတၢ်မုာ်တၢ်ခုၣ်နီၤ တဲဝဲဒၣ်ဒ်အံၤ လဲၤဆီၣ်ဝဲဒၣ် India န့ၣ် မ့ၢ်ဒ်သိးလၢ အတၢ်တိာ်တၢ်မုၢ်လၢ်န့ၣ် ဒ်သိးလၢ ကလဲၤဆီၣ်ဝဲဒၣ် India လၢခီပညီကထုးဖးက့ၤဝဲသးဒီး Russia တၢ်မၤသကိးအါပ့ဝဲဒၣ်သ့ၣ်တဖၣ်န့ၣ် တဲဝဲဒၣ်ဒ်အံၤနီၤ တလိၣ်ဘၣ်တဲဝဲ နတၢ်စုတၢ်ကဝဲၤတမံၤလၢ်လၢ်မ့ၢ် ပၢၢ်တုၤလၢကဘီယူၤန့ၣ် နတ့မ့ၢ်တဘၣ်ဘၣ်န့ၣ် ပကဟဲတ့ပၠးနၤတဲဝဲဒၣ် ပကဆှၢဃီၤန့ၢ်နၤ ပပှၤကဟဲသိၣ်လိနၤနီၤ နလီၢ်ကီၢ်အ design နလီၢ်ကီၢ်အပိၢ်စၢ်ကလဲၣ် နကစၢ် design ထီၣ် နကစၢ်လီၢ်ကီၢ်ကလဲၣ်န့ၣ် န design ထီၣ်နာ်က့န့ၣ် နတ့မ့ၢ်တဘၣ်ဘၣ်န့ၣ် ပကဆှၢဃီၤန့ၢ်နၤ ပပှၤကူၣ်ဘၣ်ကူၣ်သ့ ကဟဲသိၣ်လိနပျဲၢ် ကဟဲသိၣ်လိနဖိနလံၤနီၤ ကမၤထီၣ်န့ၢ်နၤဒီး နကအိၣ်ဒီးနနီၢ်ကစၢ်ဒၣ်ဝဲကဘီယူၤ နတၢ်စုတၢ်ကဝဲၤသ့ၣ်တဖၣ်န့ၣ်လီၤ. တလိၣ်နလဲၤပှ့ၤစၢၤဝဲဒၣ် Russia တၢ်လၢၤဘၣ်နီၤ အဃိန့ၣ် တၢ်ကူၣ်ဘၣ်ကူၣ်သ့အိၣ်လၢပှဲၤလၢပကဟဲဟ့ၣ်လီၤနီၤလီၤဝဲဒၣ်နထံနကီၢ်န့ၣ်လီၤ. အဝဲဒၣ် Boris Johnson တဲလီၤဝဲဒၣ်န့ၣ် အဝဲတနံၤညါအဝဲလဲၤတၢၤသကိးတၢ်ဒီး တၢ်ဂ့ၢ်လၢအဂုၤအဂၤ ဘၣ်ဃးတဘျုးမနံၤညါနီၤ ဘၣ်ဃးလၢတၢ် အဝဲဟ့ၣ်ဂံၢ်ဟ့ၣ် တၢ်မၤစၢၤဝဲဒၣ် Russia သ့ၣ်တဖၣ်န့ၣ်မ့ၢ်နီၤ တၢ်ပှ့ၤစၢၤဝဲဒၣ်သ့ၣ်တဖၣ်န့ၣ် တဘျုးခါစ့ၢ်ကီးန့ၣ် အဝဲဒၣ်လဲၤတဲသကိးတၢ် မ့ၢ်အအၢၣ်လီၤလိာ်သးဒ်လဲၣ်ဟီဒုး တတဲဝဲဒံးဘၣ်နီၤ လဲၤတဲလဲၤတဲဝဲလံနီၤ နာ်က့တၢ်လၢ India မ့ၢ်နီၤ အဝဲကဒံကညါလီၤ ကဒံကညါလီၤနီၤ ဒ်သိးယတဲန့ၣ်လီၤ အဝဲကွၢ်လၢမ့ၢ်လိၤပပာ်ဒီး ကွၢ်မ့ၢ် Putin ဆါန့ၢ်အီၤသိပှ့ၤဘၣ်န့ၣ် သးပှ့ၤန့ၣ် အဃိန့ၣ် ပှၤလဲၤဆီၣ်ဂၤဒီး ကဲကဲအီၤ ကမၤဝဲကဲလီၤ ပတသ့ၣ်ညါဘၣ်နီၤ တနံၤညါ အဝဲ Boris Johnson လဲၤတဲသကိးတၢ်ဒီးဝံၤလံနီၤ ပၢၢ်တုၤလၢ ကယဲၢ်မ့ၢ်တၢ်စုတၢ်ကဝဲၤတမံၤလၢ်လၢ်လၢနလီၢ်ကီၢ်မ့ၢ်နီၤ နတ့မ့ၢ်တဘၣ်ဘၣ်န့ၣ် ပပှၤကူၣ်ဘၣ်ကူၣ်သ့အိၣ်လၢပကဟဲသိၣ်လိနၤ ပကဟဲမၤပၠးနၤ နကစၢ်တ့ထီၣ်ဒၣ်န့ၣ် တလိၣ်နလဲၤပှ့ၤစၢၤ Russia တၢ်လၢၤဘၣ်လီၤ မ့ၢ်သ့ဒီး ခီပညီဃၣ်ကွံာ်နသးလၢ မ့ၢ်ဝဲဒၣ်အ sanction ဝဲဒၣ် အဝဲဒၣ် Putin ယမ့ၢ်နီၤ ပမ့ၢ်တဲဝဲဒၣ် sorry ပမ့ၢ်တဲဝဲဒၣ်တၢ် sanction အဂ့ၢ်တခါန့ၣ် ခဲခဲအံၤန့ၣ်နီၤ အဝဲဒၣ်တၢ်လၢပှၤ sanction တၢ်တရၢန့ၣ် ဒ်သိးယတဲတ့ၢ်အပူၤကွံာ်န့ၣ်လီၤ ခဲခဲန့ၣ် တၢ်ဘၣ်ဒိဘၣ်ထံးအီၤဒီဒူၣ်နီၤ ပၢၢ်တုၤလၢအဝဲဒၣ်တမ့ၢ်ထဲ Europe ပၢၢ်တုၤလၢအမဲရကၤဒၣ်လဲာ်န့ၣ် တၢ် sanction သ့ၣ်တဖၣ်န့ၣ် က့ၤဘၣ်ဒိဘၣ်ထံးအီၤနီၤ သိမ့ၢ်ဂ့ၤ တၢ်အီၣ်တၢ်အီမ့ၢ်ဂ့ၤ တၢ်လၢအဂုၤအဂၤ တၢ်သူတၢ်စွဲနီၤ ဟီၣ်ခိၣ်ဒီတဖျၢၣ်န့ၣ် အဝဲတရံးအသးလီၤမ့ၢ်နီၤ အါတက့ၢ်ပှၤပှ့ၤဝဲဒၣ်ပၢၢ်တုၤလၢမံၤအီၣ်စၢ်မနုၤမနုၤဟဲလၢ Russia မ့ၢ်နီၤ အဃိန့ၣ် ထံကီၢ်ကိးဘ့ၣ်န့ၣ် ကမၤတၢ်န့ၣ် ခီပညီကမၤတၢ်န့ၣ် တဆိကမိၣ်ထံတၢ်ဘၣ်နီၤ က sanction တၢ်န့ၣ် တဆိကမိၣ်ထံတၢ်ဘၣ်အဃိန့ၣ် ခဲခဲန့ၣ် တၢ်ကီတၢ်ခဲပိာ်ထွဲထီၣ်ခံနီၤ မ့မ့ၢ်တဲန့ၣ် အဒိၣ်ကတၢၢ်န့ၣ် ကီၢ်ယူရိး ပဒီပုၢ်ဝဲၢ်ကီၢ်ယူရိးန့ၣ် ဘၣ်အါကတၢၢ်လီၤ အဝဲဒၣ်တၢ်အီၣ်တၢ်အီန့ၣ် တယၢအလါအါလၢၤဘၣ် တယၢအလါအါလၢၤဘၣ်န့ၣ် ခီပညီ ပတအီၣ်ဘၣ်တၢ်ပီပီလီလီ ဒ်သိးလၢအပူၤကွံာ်ဘၣ်မ့ၢ် တၢ်လၢအအဲၣ်ဒိးတဲန့ၣ် တလဲၤသးဘျ့ဘျ့ဆှီဒ်သိးလၢအပူၤကွံာ်ဘၣ် ဘၣ်တၢ်လီၤစှၤဘျီန့ၣ် တၢ်ကီတၢ်ခဲတၢ်ဃံးတၢ်စ့ၤအိၣ်ထီၣ်ယဲန့ၣ်မ့ၢ်နီၤ တၢ်ဘၣ်လိာ်ဘၣ်စးအိၣ်ထီၣ်ဘၣ်ဘျီန့ၣ် အဝဲတၢ်လီၤစှၤ ဒ်န့ၣ် ပိာ်ထွဲထီၣ်ခံန့ၣ်လီၤ ဘၣ်ဃးလၢတၢ် sanction တခါန့ၣ် အဃိန့ၣ် တဲဝဲဒၣ်အမဲရကၤန့ၣ် ကဘၣ်ဆိကမိၣ်ထံထံ အါတက့ၢ်န့ၣ် အမဲရကၤန့ၣ် အဝဲကဲဘိမ့ၢ်နီၤ အဝဲဒၣ်ဆီၣ်သနံးဝဲဒၣ်ကီၢ်ယူရိး အဝဲပုၢ်ဖိလံၤဖိထံဖိကီၢ်ဖိသ့ၣ်တဖၣ်န့ၣ် ဘၣ်မၤကဲကဲကဲဒီးပှၤဒိကနၣ်အကလုၢ်အိၣ်နာ်က့ ပှၤတကဒိကနၣ်ဘၣ်နာ်က့ အိၣ်စ့ၢ်ကီးဝဲဒၣ်န့ၣ်လီၤ. ပကလဲၤဒီးလၢတၢ်ဂ့ၢ်အဂၤတခါ သုကထံၣ်ဝဲဒၣ်တၢ်ပူၤတခါအံၤနီၤ အဝဲဒၣ်အံၤ တၢ်ပူၤအိၣ်ဝဲဒၣ်အကျိၤတခါအံၤနီၤ သုကထံၣ်ဝဲဒၣ် အဝဲဒၣ်အံၤန့ၣ် NASA နီၤ NASA လၢအကဲ satellite လၢမူကပိာ်လိၤဒိလီၤဝဲဒၣ်ထံၣ်ဝဲဒၣ် တၢ်လီၢ်တတီၤအံၤန့ၣ် မ့ၢ်ဝဲဒၣ်ဝ့ၢ်တဖျၢၣ်အကိးဝဲဒၣ်အမံၤလၢ ဝ့ၢ်အဝဲဒၣ် ဝ့ၢ်မဲဟါနီၤ ဝ့ၢ်မဲဟါန့ၣ် အအိၣ်ဘူးဝဲဒၣ်ဒီး Mariupol, Mariupol ဝ့ၢ်ဖးဒိၣ်လၢပှၤလဲၤခးလီၤဘီတဖျၢၣ်န့ၣ်နီၤ ကံလိ20 20ဘျဲၣ်ဃၣ်ဃၣ်ဖဲန့ၣ်နီၤ တယံၤပသ့ဘၣ်. အဝဲဒၣ်လၢအပူၤကွံာ်န့ၣ် တၢ်ထံၣ်ဝဲဒၣ်ပှၤလဲၤခူၣ်လီၤဝဲဒၣ်ပှၤကညီပှၤသံသ့ၣ်တဖၣ်န့ၣ် လၢတၢ်ပူၤတခါအံၤန့ၣ် လၢအပူၤကွံာ်န့ၣ် အိၣ်တကျိၤလီၤ ခဲခဲန့ၣ် အဝဲဒၣ်အါထီၣ်သၢကျိၤတဲဝဲဒၣ်နီၤ ပှၤဒိလီၤဝဲဒၣ် NASA တၢ်တကျိၤန့ၣ် ပှၤခူၣ်လီၤဝဲဒၣ်ပှၤကညီ ယက့ၤဂုာ်န့ၢ်သုတဘျီဒီး တၢ်ပူၤတခါအံၤန့ၣ် တကျိၤန့ၣ် ပှၤခူၣ်လီၤပှၤကညီန့ၣ် အဂၤ300 300နီၤ အဃိသတးန့ၣ် ခဲခဲန့ၣ် တၢ်က့ၤထံၣ်ဝဲဒၣ်အါထီၣ်အပူၤကွံာ်န့ၣ် အိၣ်တကျိၤခဲန့ၣ် အါထီၣ်သၢကျိၤန့ၣ်လီၤ NASA ဒိလီၤဝဲဒၣ်နီၤ ဘၣ်မနုၤအဃိလဲၣ် တၢ်ထံၣ်ဝဲဒၣ်နီၤ NASA ဒိလီၤဝဲဒၣ်စ့ၢ်ကီးလၢ တၢ်ထံၣ်ဝဲဒၣ်လၢပှၤကါခါန့ၣ် တၢ်ခးမးကဘၣ်မ့ၢ် Russia သုးကါလီၤနီၤ တီထီၣ်ဝဲဒၣ်ပှၤကညီအသံအကၠိၣ်သ့ၣ်တဖၣ်န့ၣ်လီၤ လဲၤခူၣ်လီၤဝဲဒၣ်ဖဲတၢ်ပူၤတခါအံၤမ့ၢ်နီၤ တမ့ၢ်လၢ Mariupol ဘၣ် အဝဲဒၣ်လဲၤခူၣ်လီၤဝဲဒၣ်လၢဝ့ၢ်မဲဟါ အဘူးဒီး Mariupol တဖျၢၣ်အံၤ တၢ်ထီၣ်လီၢ်တတီၤအံၤန့ၣ်လီၤ. တၢ်လၢဝ့ၢ်မဲဟါတတီၤအံၤန့ၣ် ပှၤထံဖိကီၢ်ဖိတအိၣ်အါပသ့ဘၣ်အဃိန့ၣ် တၢ်နာ်ဝဲဒၣ်လၢ အတမ့ၢ်ပှၤထံဖိကီၢ်ဖိဖဲမဲဟါဘၣ်နီၤ ကဘၣ်မ့ၢ်ပှၤသံလၢ Mariupol တရၢန့ၣ် အဝဲသ့ၣ်တီထီၣ်ဝဲဒၣ်ဒီးလဲၤခူၣ်လီၤဘါဘၢဝဲဒၣ်ဖဲတၢ်ပူၤတခါအံၤန့ၣ်လီၤ. အဝဲတဲဝဲဒၣ်ဒ်န့ၣ် ဘၣ်မနုၤအဃိလဲၣ် ဘၣ်မနုၤအဃိလဲၣ်န့ၣ် အကဲဝဲဒၣ်ဒ်သိးလၢ အမၤအဲၣ်ဒိးမၤလီၤမၢ်ဝဲဒၣ်တၢ်အုၣ်ကီၤသးနီၤ, အဲၣ်ဒိးမၤလီၤမၢ်ဝဲဒၣ်တၢ်အုၣ်ကီၤသး ဒီပုၢ်ဝဲၢ် ယဖး comment တချုးဘၣ် ယကဖးအံၤ ယတၢ်ဂီၤမူ ယမဲာ်သၣ်မ့ၢ်တရှဲဘၣ်ဆိ သုမ့ၢ်နၢ်ဟူယကလုၢ်န့ၣ်ဘၣ်လံနီၤ ယ camera ဟဲမၤယကွၢ်လံကွၢ်စး ဘၣ်မနုၤအဃိလဲၣ်န့ၣ် Russia န့ၣ် အဝဲသ့ၣ်အဲၣ်ဒိးမၤဝဲဒၣ် လီၤမၢ်ဝဲဒၣ်တၢ်အုၣ်ကီၤသးလၢအမၤသံဝဲဒၣ်ပှၤထံဖိကီၢ်ဖိသ့ၣ်တဖၣ်န့ၣ် အဝဲဒၣ်ဘၣ်မနုၤအဃိလၢပှၤကိးလၢ criminal မ့ၢ်ဧါ, ပှၤကိးလၢ genocide မၤသံမၤလီၤတူာ်ဝဲဒၣ်ပှၤ Ukraine ဖိန့ၣ် အအဲၣ်ဒိးလၢတၢ်အုၣ်ကီၤသးသုတဖျါတဂ့ၤန့ၣ် အတီထီၣ်ဝဲဒၣ်ပှၤသံကၠိၣ်သ့ၣ်တဖၣ်န့ၣ်လီၤ လဲၤတီဝဲဒၣ်လၢသဝီဝ့ၢ်အဂၤတဖျၢၣ်ဒီးလဲၤခိၣ်လီၤဝဲလၢတၢ်ပူၤတခါအံၤအပူၤန့ၣ်လီၤ. ဘၣ်ဆၣ်သနာ်က့န့ၣ် အတၢ်တဘၢဘၣ်နီၤ NASA အိၣ်လၢတၢ်ဖီခိၣ်န့ၣ် ဒိလီၤဝဲဒၣ်ဖျါဒီးဖျါဝဲဒၣ်ဒီးတၢ်အုၣ်ကီၤသးလီၤတံၢ်လီၤဆဲးန့ၣ်လီၤ. ဒီပုၢ်ဝဲၢ်နီၤ အဃိန့ၣ်န့ၣ် အဝဲဒၣ် Zelenskyy လၢအမ့ၢ်ဝဲဒၣ် Ukraine ကီၢ်ခိၣ်န့ၣ် တဲဝဲဒၣ် Putin အတၢ်မၤန့ၣ် မ့ၢ်ဝဲဒၣ် အဝဲ genocide လီၤမ့ၢ်နီၤ အဲၣ်ဒိးမၤလီၤတူာ်ဝဲဒၣ်ပှၤထံဖိကီၢ်ဖိလီၤ. ဒီးဖဲ Mariupol န့ၣ်န့ၣ်နီၤ တၢ်ပှၤကညီအသံန့ၣ်နီၤ ပှၤသဝီဖိနီၤ ပှၤထံဖိကီၢ်ဖိသ့ၣ်တဖၣ်န့ၣ် အသံန့ၣ် တၢ်ခးမါန့ၣ် ကအိၣ်ဝဲဒၣ်လၢ အဝဲဒၣ် ပူၤထီၣ်လၢဃိးကထိဃၣ်ဃၣ်လံမ့ၢ်နီၤ ပူၤထီၣ်လၢဃိးကထိဃၣ်ဃၣ်လံန့ၣ် မ့ၢ်ဒွးဒီးသုးတသ့ၣ်ဒုး အဝဲဒၣ် ပှၤသံဒုးတစှၤန့ၣ်ဒံးဝဲဒၣ်ခံကလးဘၣ်နီၤ ပတဲစ့ၢ်တၢ်ကစီၣ်တဲစ့ၢ်ကီးဝဲဒၣ်ဒ်န့ၣ်လီၤ. ဒီးလီၤသးတမုာ်ဘၣ်နီၤ အဝဲဒၣ် မ့ၢ်တဲလိၤလိၤဒီး Putin န့ၣ် အဝဲက့ၤဒုးဝဲဒၣ်တၢ်ခံဘျီဘျီဒ်သိးယတဲန့ၣ်နီၤ အဝဲ တဆဲးဝဲဒၣ်လၢတၢ်လီၢ်လၢအရ့ဒိၣ်လၢၤဘၣ်နီၤ ခီပညီခးတတံၢ်လီၤတဆိကမိၣ်လၢၤဘၣ် ဒီးအဝဲတၢ်ကတိၤတထံၣ်လၢခီပညီ အပာ်ဝဲဒၣ် Ukraine လၢအဒုၣ်အဒါဒီး ပမ့ၢ်တဲလၢဒုၣ်ဒါဟီဒီး ပတတဲလၢအဂ့ၢ်လၢၤဘၣ်မ့ၢ်နီၤ ဒုၣ်ဒါန့ၣ် အဝဲဒၣ် သုးမ့ၢ်ဂ့ၤ ဖိသၣ်မ့ၢ်ဂ့ၤ သးပှၢ်မ့ၢ်ဂ့ၤ ပှၤသဝီဖိမ့ၢ်ဂ့ၤန့ၣ် အဝဲသ့ၣ်မ့ၢ်ဘၣ်မၤမါခဲလၢာ်လီၤ. အဃိန့ၣ် တမ့ၢ်တၢ်လီၤသးမုာ်ဘၣ်နီၤ ဒီပုၢ်ဝဲၢ်နီၤ ယတဲဒၣ်တၢ်ဘှံးသံသး အဃိသတးန့ၣ် ဒီပုၢ်ဝဲၢ် တနံၤညါအံၤ တၢ်ကစီၣ်ဒီး ယဆိကမိၣ်ကအိၣ်ပှဲၤပှဲၤလီၤ. ယ busy ယတဝံၣ်တဝီဘျီဒီး ယ ဟဲက့ၤမၤတၢ်ကစီၣ်နီၤ ကးတစဲး ဒီးယ camera တခါအံၤ မ့ၢ်ရှဲဘၣ်ဒီး ယဆၢမုၢ်လၢ်လၢသုကနၢ်ဟူယကလုၢ် မ့ၢ်သီၣ်ရှဲန့ၣ်ဘၣ်လီၤနီၤ ဒီပုၢ်ဝဲၢ်နီၤ. အဝဲဒၣ် ဘၣ်ဃးလၢတၢ်စုတၢ်ကဝဲၤ ဘၣ်ဃးလၢတၢ်မၤသံမၤဝီဝဲဒၣ်ပှၤ Ukraine ဖိန့ၣ် လီၤသးဆါဒိၣ်မးနီၤ. မ့ၢ်ဘၣ်ဃးလၢတၢ်တဲသကိးဝဲဒၣ်လၢစီၤနီၢ်ခိၣ်အီၤန့ၣ် ပကအိၣ်ခိးကနၣ်ဒ်လၢအံၣ်စရ့လးကျဲၤဝဲဒၣ်တခါန့ၣ် မ့ၢ်အကကဲထီၣ်လိၣ်ထီၣ်ဆံးလဲၣ် အဝဲဒၣ် Zelenskyy နာ်က့န့ၣ် တဲဝဲဒၣ်လၢသးအဲၣ်ဒိးလဲၤထုးထီၣ်က့ၤဝဲဒၣ်ပှၤသဝီဖိလၢအအိၣ်တီၢ်ဝဲဒၣ်ဖဲ Mariupol န့ၣ် အနီၢ်ကီၢ်န့ၣ် Mariupol န့ၣ် တမ့ၢ်ထဲဟီၣ်ခိၣ်ပူၤဘၣ်နီၤ, တမ့ၢ်ထဲလၢတၢ်သူၣ်ထီၣ်တဖျၢၣ်န့ၣ်အပူၤဘၣ်, လၢတၢ်ချၢဃံမ့ၢ်ဂ့ၤန့ၣ် တၢ်ကဆူးတၢ်ကတ့ၤန့ၣ် ပှၤအိၣ်ခူသူၣ်ခူလံၤန့ၣ် ပှၤထံဖိကီၢ်ဖိန့ၣ် တၢ်ခးမါန့ၣ် အိၣ်ဝဲဒၣ်တကလီၢ်ဘျဲၣ်ဃၣ်ဃၣ်ဒံးနီၤ, တကလီၢ်ဘျဲၣ်ဃၣ်ဃၣ်န့ၣ် ပှၤအဲၣ်ဒိးဆှၢဖျိးဝဲ ဘၣ်ဆၣ်သနာ်က့န့ၣ် ခီဖျိလၢ Russia သုးန့ၣ် တအဲၣ်ဒိးအိးထီၣ်ဝဲဒၣ်ကျဲဘၣ်အဃိန့ၣ် နစံၣ်တသ့နဃ့ၢ်တသ့ဘၣ်နီၤ, နဘၣ်အိၣ်ခူသူၣ်လၢတၢ်ကဆူးတၢ်ကတ့ၤတိာ်ခီၣ်လာ် တၢ်ဆူးတၢ်ကတ့ၤဒ်န့ၣ်လီၤ. အဃိသတးန့ၣ် လီၤသးကညီၤဒိၣ်မး ဒီပုၢ်ဝဲၢ် အဝဲဒၣ် Ukraine ကီၢ်တဘ့ၣ်မ့ၢ်ကမၤဒ်လဲၣ်သ့ၣ်ညါလၢၤဘၣ်နီၤ, တမ့ၢ်တၢ်လၢအလီၤသးမုာ်ဘၣ်. ဒီးအိၣ်ဒံးလၢ Finland ဒီး Sweden နာ်က့န့ၣ် တၢ်ကပိာ်ထွဲထီၣ်အခံကလဲၣ်ဟီန့ၣ် ပတဲတဘၣ်ဒံးစ့ၢ်ကီးဘၣ်. ခဲခဲအံၤဟီဒုဒီး အဝဲဒၣ်တၢ်မၤပျံၤမၤဖုးအီၤ, ယတဲတၢ်အိၣ်တ့ၢ်တခါဒ်လၢတရူးတခါန့ၣ်နီၤ, တနံၤညါအံၤစ့ၢ်ကီးတရူးန့ၣ် ခးထီၣ်ကဒီးအကျိဖးဒိၣ်တခါယနီၤ ခးပျးကဒီးဝဲဒၣ် hypersonic ခါန့ၣ် ယူၤချ့မးနီၤ, hypersonic န့ၣ် ယတဲအဂ့ၢ်လၢအပူၤကွံာ်ဘုၣ်ခါလံ, နာ်က့အိၣ်ဒီးအမံၤမ့ၢ်နီၤ, အဝဲသ့ၣ် အဝဲဒၣ်အိၣ်ဒီးအမံၤတခါဒီးတခါ တနံၤညါအံၤန့ၣ် တၢ် hypersonic တခါန့ၣ် တၢ်သူအီၤလီၤလီၤဆီဆီလၢ အဝဲဒၣ်လၢပီၣ်လဲၣ်ပူၤ တၢ်ခးထီၣ်ဝဲဒၣ်လၢ အဝဲခးထီၣ်ဝဲဒၣ်တနံၤညါလၢအချံကဘီအိၣ်လၢပီၣ်လဲၣ်ပူၤနီၤ, အိၣ်ဝဲဒၣ်လၢပီၣ်လဲၣ်ပူၤ ဘီန့ၣ် ခးကၠိဃီၤဒၣ်န့ၣ် ယံာ်ဝဲဒၣ်လၢအဝဲဒၣ် အ kilometer တုၤလၢ3000 4000 ညါနီၤ တဲဝဲဒၣ်. အဃိသတးန့ၣ် အတမ့ၢ်လၢအဝဲပာ်တရံးဟီၣ်ခိၣ်တရၢဒံးဘၣ်နီၤ, အကဲ hypersonic လၢယူၤတၢ်ချ့နာ်က့န့ၣ် အကျိဖးဒိၣ်တခါန့ၣ် ကသူဝဲဒၣ်လီၤလီၤဆီဆီလၢ ကခးဝဲဒၣ်သုးကဘီထံအဂီၢ်န့ၣ်နီၤ, တမ့ၢ်လၢအကခးဝဲဒၣ် တၢ်လၢဟီၣ်ခိၣ်လိၤဘၣ်, အကခးတၢ်လၢဒ်သိးလၢသုးန့ၣ်ထံၣ်ဧါ, အအိၣ်ဒီးအဝဲသ့ၣ်သုးကဘီထံ တီကဘီယူၤအတီမတၤလဲၣ် သုးကဘီဖးဒိၣ်တရၢန့ၣ်မ့ၢ် ကခးဝဲဒၣ်အ target မ့ၢ်နီၤ, တၢ်ပညိၣ်န့ၣ် ကခးဝဲဒၣ်တၢ်တရၢန့ၣ်လီၤနီၤ. အဝဲသ့ၣ်တဲထီၣ်တၢ်စုတၢ်ကဝဲၤန့ၣ် တခါတခါန့ၣ် အဝဲပညိၣ်ဝဲဒၣ်တဒ်သိးဘၣ်နီၤ, တၢ်စုတၢ်ကဝဲၤန့ၣ် အိၣ်အမျိုးမျိုး, ဒီးတၢ်စုတၢ်ကဝဲၤန့ၣ် အိၣ်စ့ၢ်ကီးဒီးအ date နီၤ, အိၣ်စ့ၢ်ကီးဒီးအ number အိၣ်, အဃိသတးန့ၣ်နီၤ အဝဲဒၣ်ဒ်သိးလၢ တၢ်စုတၢ်ကဝဲၤတခါတခါန့ၣ် နကဘၣ်သူလၢာ်ကွံာ်နီၤ, နကဘၣ်သူလၢာ်ကွံာ်အချ့ချ့အဃိန့ၣ် အဝဲသ့ၣ်န့ၣ် တ့ထီၣ်ဝဲဒၣ်လီၤဒီး မၤလိအသးဒီးခးလိအသးန့ၣ် အတၢ်အောင်မြင်နီၤ, တရူးခးထီၣ်ဝဲဒၣ်အကျိဖးဒိၣ်န့ၣ် အဝဲသ့ၣ်အတၢ်အောင်မြင် accomplish နီၤ, ဘၣ်ဒီး Russia န့ၣ် ခးထီၣ်ဝဲဒၣ်အကျိဖးဒိၣ်သ့ၣ်တဖၣ်လၢတ့ထီၣ်ဝဲန့ၣ် တဘျီလၢ်လၢ်ခးပျးဝဲန့ၣ် အတၢ်အောင်မြင်နီၤ, အတၢ်လိၣ်ကမၣ်တအိၣ်ဘၣ်, ဒ်သိးအတိာ်ပာ်တ့ထီၣ်ဝဲမုၢ်လၢ်ဝဲအသိးန့ၣ် အတၢ်ဘၣ်မ့ၢ်မ့ၢ်လီၤအဃိန့ၣ် အတၢ်အောင်မြင်နီၤ, ပတဲတ့ၢ်မးလၢ success နီၤ, မ့မ့ၢ်လၢ America န့ၣ် ဒ်သိးယတဲတ့ၢ်မဟါတၢ်ကစီၣ်တဘျုးဘိလံ တနီၣ်ဘၣ်လၢၤဘၣ် တဘျုးနွံလံနီၤ, အခးထီၣ်ဝဲဒၣ်ကျိဖးဒိၣ် တ့ထီၣ်ကျိဖးဒိၣ်အိၣ်တခါက့ယါ, missile န့ၣ် missile န့ၣ် အတၢ်တအောင်မြင်ဘၣ်ဒ်ဧါ, အတၢ်လိၣ်ကမၣ်အီၤမ့ၢ်အတၢ်တခါခါမး အဃိသတးန့ၣ်နီၤ, ဖဲဖဲန့ၣ် ပတဲတ့ၢ်မးလၢအထံဖိကီၢ်ဖိန့ၣ် ပှၤမၤသကိးတၢ်ဖဲပတဲအဖီလာ် ပှၤမၤတၢ်သကိးတရၢန့ၣ်မ့ၢ် အဝဲသ့ၣ် သူၣ်ဒ့ဒီသးဒ့ဒီတက့ၢ်ဒီး အိၣ်ဒီဒူၣ်လၢပကတ့ထီၣ်စုတၢ်ဝဲၤနီၤ ခီပညီ နတ့ထီၣ်စုတၢ်ဝဲၤဒီး နတၢ်တအီၣ်မ့ၤ နတၢ်တစဲးစုကလဲမ့ၢ်ယၤ ဖဲန့ၣ်န့ၣ် အဝဲပှၤအိၣ်လၢအဖီလာ်သ့ၣ်တဖၣ်န့ၣ် သးဒ့ဒီအိၣ်စ့ၢ်ကီးလီၤနီၤ. ပမ့ၢ်ကွၢ်လၢပှၤပျးထီၣ်ဝဲဒၣ်တၢ်စုတၢ်ကဝဲၤတဂၤဒီးတဂၤ ခဲခဲအံၤကီၢ်တဘ့ၣ်ဒီးတဘ့ၣ်န့ၣ်နီၤ မ့ၢ်တဲလိၤလိၤန့ၣ်ဒုး အဝဲဒၣ် Russia ဒုးအိၣ်လၢ top လီၤမ့ၢ်နီၤ. လၢအတၢ်အိၣ်လၢအဂၤတရၢမ့ၢ်တပျးထီၣ်ဝဲဘၣ်ဒီး မ့မ့ၢ်လၢပှၤပျးထီၣ်ဝဲဒၣ်ခဲခဲအဖၢမုၢ်တရၢအီၤဒီး ပထံၣ်ဝဲဒၣ်ဒီး ပသ့ၣ်ညါလၢ Russia ဒုးပှၤမၤအီၤတနုာ်နီတဂၤဘၣ်နီၤ. မဟါကအကျိချံတခါနာ်က့န့ၣ် အဝဲတဲဝဲဒၣ် ယတဲဒၣ်ကစီၣ်မး ယသးပ့ၤနီၣ် ယသးပ့ၤနီၣ်ဘၣ်ဒၣ် မဟါကယ computer freeze မ့ၢ်နီၤ. အဝဲဒၣ်မဟါကအလၢ Russia ခးထီၣ်ဝဲဒၣ်ကျိဖးဒိၣ်တခါလၢကိးဝဲလၢ နလဲ Santa Sama တခါန့ၣ်မ့ၢ်နီၤ တဲဝဲဒၣ်တၢ်တခါအံၤန့ၣ် လီၤလီၤဆီဆီဝဲဒၣ်လၢ NATO အဂီၢ်လီၤနီၤ. အဝဲ ပှၤထံပူၤတ့ၢ်တဲဝဲဒၣ် သးကျိချံတခါအံၤန့ၣ် တဲဝဲဒၣ် မ့ၢ်ဝဲ Santa တခါအံၤမ့ၢ် သးကျိဖးဒိၣ် Santa တခါအံၤန့ၣ် မ့ၢ်ဝဲဒၣ် အဝဲဒၣ် တၢ်ဟ့ၣ်ကနၢၤ ပတဲလၢ princess gift တဲဝဲဒၣ် gift မ့ၢ်နီၤ. Gift န့ၣ် တၢ်ဟ့ၣ်ကနၢၤမ့ၢ်နီၤ. တၢ်ဟ့ၣ်ကနၢၤလီၤလီၤဆီဆီလၢ NATO အဂီၢ်လီၤ. ဒီးနကနၣ်ဒီးလီၤပျံၤလီၤဖုးနီၤ. နာ်က့ဒီး NATO န့ၣ် ပှၤတဲဝဲတၢ်စုတၢ်ဝဲၤဂ့ၤမး ယတထံၣ်အပာ်ဖျါထီၣ်သးနီတဘျီဘၣ် အအိၣ်ခူသူၣ်မးမးအဃိန့ၣ် မ့ၢ်သ့ဒီး ပာ်ဖျါထီၣ်ကွၢ်က့နီၤ ပတၢ်မိၣ်ထံသးယဲနီၤ. ဒီးခဲကဲအီၤဒီး Putin အီၤဒီးတဲအီၤလၢ သးကျိချံတခါအံၤလၢအကတၢၢ်တခါအံၤန့ၣ် ခီပညီလီၤလီၤဆီဆီတၢ်ဟ့ၣ်ကနၢၤလၢ NATO အဂီၢ်လီၤ. အဃိန့ၣ် ဒီပုၢ်ဝဲၢ် အဝဲဒၣ်ယတဲထီဘိလီၤတရူးနီၤ communist Russia communist န့ၣ် အဲၣ်ဒိးပၢဟီၣ်ခိၣ်န့ၣ် အဝဲသ့ၣ်ဂုာ်ကျဲးစၢးမၤခူသူၣ်တၢ် technology တ့ထီၣ်ဝဲလၢပတသ့ၣ်ညါဘၣ်နီၤ ခဲကဲပာ်ဖျါထီၣ်ဝဲလံနီၤ. အဝဲသ့ၣ်တၢ်မ့ၢ်နၢၤတပှၢ်တၢၢ်ဒီးဒုးပှၤမ့ၢ်နၢၤခဲလၢာ်ဒီး အဝဲသ့ၣ်ကပၢဟီၣ်ခိၣ်လီၤနီၤ. ပကပၢဟီၣ်ခိၣ်ဒီး ပကအိၣ်ဘၣ်လၢ communist အဖီလာ်လီၤနီၤ မုၢ်တနံၤန့ၣ်. အဃိန့ၣ် ပတဆၢမုၢ်လၢ်ဃီလၢပကအိၣ်ဘၣ်လၢ communist ဖီလာ်ဘၣ်နီၤ အိၣ်လၢ democracy န့ၣ် မုာ်လံနီၤ တၢ်သဘျ့အိၣ်အီၤကဲး လဲၤလဲၤက့ၤက့ၤအီၣ်အီၣ်နီၤ free ဂီၢ်စဲးဖိန့ၣ်လီၤ. အဃိသတးန့ၣ် တၢ်ဒီပုၢ်ဝဲၢ်ယကဖးဝဲဒၣ် comment တစဲးဖိန့ၣ်လီၤ. တၢ် comment ဟီဒုးလီၤဆီတအိၣ်ဘၣ်နီၤ အိၣ်လီၤ good morning ဒီး how are you ဒီး ယအဲၣ်ဒိးတဲသုလၢ good morning ကိးဂၤဒဲး I'm good နီၤ အိၣ်ဆူၣ်အိၣ်ချ့ကိးဂၤဒဲးနီၤ. ယတဲဒၣ်ဒီး ယ internet သ့ၣ်မတၤသ့ၣ်လိၣ်မ့ၢ်ကမၣ်ဒီး ဝံသးစူၤလီၤတၢ်ဂီၤမူ အကဒါသ့ၣ်တဖၣ်လၢယပျး original link န့ၣ် အိၣ်ဖဲတၢ်ဖီလာ်သုလဲၤကွၢ်က့ၤနီၤ မ့မ့ၢ်လၢ Facebook page တၢ်ဂီၤမူဒီးအတဖျါဘၣ်နီၤ ဒီပုၢ်ဝဲၢ်နီၤ. Original သုမ့ၢ်လဲၤကွၢ် original န့ၣ် အဝဲဖျါအါတစဲးဖိနီၤ မ့မ့ၢ်ယက့ၤခၢးက့ၤ ယက့ၤကျီက့ၤ ယက့ၤ share ယီၤဒုန့ၣ် အဖျါလီၤတနီၤလီၤနီၤ မ့ၢ်ဘၣ်ဃးလၢတၢ်ဒုးတၢ်ယၤအက့ၢ်အဂီၤဒီး ပ share တပီၢ်ဘူၣ်အါဘၣ်. မ့ၢ်အိၣ်လၢပှၤအိၣ်ဖှိၣ်အိၣ်တံၤ ပှၤတဲလီၤတၢ်အုးကဲးန့ၣ် မုၢ်ဟါဒီးပ share ဘူးမ့ၢ်နီၤ. အဃိန့ၣ် တၢ်ဘျုးကိးဂၤဒဲးလီၤ သုဒိကနၣ်တၢ် ပကထံၣ်လိာ်သးလၢ ခဲမုၢ်ဆ့ၣ်ဒီးတဘျီန့ၣ်လီၤ. ဟါလၢဂ့ၤနၤလၢကိးဂၤဒဲး.